အံၤဒုး ဖုယီၢ်ကလဲၤ အိၣ်ကၠိဖိသၣ်ကၠိဒီးယၤနီၤ, ဖုယီၢ် လဲၤကၠိဖိသၣ်ကၠိအံၤ, ယၤဒီးဖုယီၢ်ကလဲၤကၠိဖိသၣ်ကၠိနီၤ, လၢလၢခံတဂၤန့ၣ်နီၤ, အဝဲဖုယၤန့ၣ် ယလုၢ်အီၣ်နၢ်ကိၢ်သးသမူလၢ ယဆှၢအီၣ်ဖိသၣ်ကၠိလီၤမး, လၢဂီၤခီလဲၤဆှၢ, ဟါခီဟဲက့ၤဆှၢ, ဖုယီၢ်ဒီး တဟါညါအံၤဒီး ဘၣ်ကိးပၢ်လီၤ, ခဲမဟါကလဲၤကိးဟးယၤလၢအဟံၣ်, ခဲကဖုယီၢ်မၤတၢ်စံးဘျုးစံးဖှိၣ်နၤဧၢ, ပကလဲၤအိၣ်ကၠိဖိသၣ်ကၠိလီၤ, အဝဲဒီး ဟဲအိၣ်ကၠိဖိသၣ်ကၠိတုၤလံနီၤ, ပကလဲၤလီၤလၢကၠိ ขอบคุณครับ ဒုးဖုယီၢ်ဟဲအိၣ်ကၠိဖိသၣ်ကၠိ နကွၢ်အိၣ်ခိးဖိသၣ်လံ, လဲၤအိၣ်ကၠိအံၤဖိသဒါဖဲမုၢ်ကလဲၤတွံၢ်ဝဲ, မတံၢ်ဖုလၢ, ဖုယီၢ်, ဒဲခိၣ်သၣ်ဃံတဂ့ၤနီၤ, ဒဲတဂ့ၤသိး, ဟဲအိၣ်ခိးဖိသၣ်ကၠိ ပိၢ်ဘၣ်ယၤတၢ်ကုၢ်လီၤနီၤ, မသ့ၣ်ညါဘၣ်, ဒဲတဂ့ၤအီၤ မုာ်လီၤ, တၢ်လၢ ဟးပိာ်ဖုယီၢ်က့ၤဖးမုာ်ညါ မ့ၢ်ဝံၤတၢ်န့ၣ်တၢ်န့ၣ်အါ, ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, သုမၤဟဲက့ၤဘၣ်လၢကီၢ်ချၢန့ၣ်မး, သုမ့ၢ်ဟဲက့ၤကီၢ်ချၢန့ၣ် ဟးကိးလိာ်ကွဲယုာ်ဖုယီၢ်, ဟးကိးယုာ်သုတၢ်နံၤတၢ်အ့ၣ်အီၤဒီးကအါထီၣ် မ့ၢ်ဝံၤသုတၢ်ဆိၣ်ဂ့ၤ, ကနုာ်တၢ်ဆိၣ်ဂ့ၤတၢ်ဆိၣ်ဝါ, ဒဲခိၣ်တဂ့ၤနီၤ, ခွါ, ခွါ, ခွါဧၢ အဃိသတးန့ၣ် ယအဲၣ်ဒိးတဲသုဒီပုၢ်ဝဲၢ်မိၢ်ပၢ်သ့ၣ်, သုမ့ၢ်ကိးဖုယီၢ်, သုမ့ၢ်ဟးဒီးဖုယီၢ်န့ၣ် သုတၢ်နံၤတၢ်အ့ၣ်အိၣ်တီဘိ, သုခိၣ်သၣ်ဃံအတဆါဘၣ်, မ့ၢ်ဝံၤသုမဲာ်အုၣ်တပျိၤဒီးတအိၣ်ဘၣ်, တၢ်ဆူးတၢ်ဆါတအိၣ်ဘၣ်, ဖုယီၢ်န့ၣ်အိၣ် အိၣ်ယၤတဂၤလၢယကသံလီၤ, ဒဲခိၣ်တဂ့ၤဧါ, မၤတဂ့ၤ မၤတဂ့ၤ, ကလီကလီကၠီ, ကၠီအသးပှၢ်န့ၢ်နၤက့ၤ, နၤနပှၢ်န့ၢ်အအိၣ် 40 ဘျဲၣ် နအိၣ် 50, ကဖုယီၢ်ကမၤတၢ်စံးဘျုးစံးဖှိၣ်, အဃိန့ၣ်ဒီး န့ၢ်ဒီးလံ, န့ၢ် ဒီးလံ ယဖိဖျၢၣ်ကလဲၣ်တဲဘၣ်ဘၣ်, န့ၢ်တံၢ်တံၢ်တန့ၢ်တံၢ်တံၢ်ဖိဖျၢၣ်ဟးဂီၤလၢာ်လံ, န့ၢ်ဒီးလံ န့ၢ်ဒီးလံ, မပြောနဲ့, ဖုယီၢ်ဟဲအိၣ်ခိးဝဲ, န့ၢ်အဝဲကၠိဖိဘၣ်အံၤ ခဲအံၤဖုယီၢ်ဟဲဆှၢဖိသၣ်ကၠိ တုၤတၢ်လီၢ်တတီၤ, ဘျုးဂၤညါမ့ၢ်နီၤလိၤနီၤ, ဘျုးဂၤညါမ့ၢ်နီၤလိၤနီၤ, ဘၣ်က့ၤဆှၢဒီးတတီၤဒံးနီၤ ဖုယီၢ်နီၤ, ဖိတ့ၢ်တတီၤခံတီၤဒံး မ့ၢ် အဝဲသ့ၣ်န့ၣ်ဟံၣ်အိၣ်ဖဲလီၤ, ဆှၢဝဲကၠိဖိ နကွၢ်ဘၣ်အိးထီၣ်န့ၢ်ဝဲကၠိဖိကိၢ်, လၢကျဲကပၤလီၤ, ဝဲကၠိဖိက့ၤလံ, ဝဲကၠိဖိက့ၤလံ, အဝဲသ့ၣ်အိၣ်လၢတၢ်ပလးန့ၣ်, အဟဲထီၣ်အိၣ်ခိးတၢ်ဖဲမီၢ်ဂီၤခီဂီၤခီ, တပာ်ဒီးလံ, ဝဲတုၤဒီးတခွဲးဒီးလံ, စံၣ်လီၤလၢကါလီၢ်ခံန့ၣ်, ယီၢ်ဒုးကနၤလီၤ သ့ၣ်ညါဟးဆှၢဖိသၣ်ကၠိတဆါလံ, ကလုၢ်, ကလုၢ်ဘ့ၣ်လံမး, ခဲအံၤဖုယီၢ်ဆှၢဖိသၣ်ကၠိဝံၤလံသ့ၣ်နီၤ ဖုယီၢ်နီၤ, အေးဆေး စဘၣ်ဒံး, ဖုယီၢ်ဆှၢဖိသၣ်ကၠိဝံၤလံန့ၣ်ဒီး ဖုယီၢ်ဟးဆှၢဖိသၣ်ကၠိဝဲတနံၤညါအံၤ, လဲၤအိၣ်ကၠိခါတလဲၤအိၣ်ကၠိဒီး, ဘၣ်လၢဆှၢ, တဲနဖိသၣ်ဟးလီၤစှၤမးလီၤစှၤ, လီၤစှၤဝဲသိးတၢ်ဝဲ, တၢ်လိၣ်လၢယၤဒီး, တၢ်နလဲၤဆှၢဒီးလီၤစှၤဝဲ, ကဲ ပဟဲတုၤဒီးလၢဖုယီၢ်အိၣ်, တဟါညါအံၤပှၤအံၤ, ဖုယီၢ်တဂၤဒီး, တရၢ မ့ၢ်အီဝဲ, မ့ၢ်ဝဲတခါ, ဝဲပှၤ, ပကၠိချ့ဧါ, မ့ၢ်, ဟါလၢက့ၤနီၤ, မ့ၢ်အိၣ်ဆိချ့လီၤမး, မ့ၢ်, သုဒီမုၢ်အခံဂၤ, သုဒီမုၢ်အခံဂၤ သုဒိၣ်တၢ်ဂ့ၤလဲၣ်, ဟါလၢက့ၤ, ဟါလၢက့ၤ ဟါလၢက့ၤ ဟါလၢက့ၤ, မ့ၢ်ဟါလၢက့ၤ, ပှၤဝဲဝဲဟံၣ်ဂ့ၤမးနီၤ, ပကဘၣ်လဲၤထီၣ် ထီၣ်တကျီတဲာ်ဘၣ်, ပထီၣ်ဂၢၢ်ကျီကဲ ပကလဲၤတုၤလၢဖုယီၢ်, ထီၣ်တုၤလၢဖုယီၢ်ဟံၣ်လံနီၤ, ဖုယီၢ်တဂၤအံၤ ဟံၣ်ဖျၢၣ်အံၤခံးယုၢ်ဝဲ, ပှၤအိးထီၣ်တၢ်သးဝံၣ်, ပှၤအိးထီၣ်တၢ်သးဝံၣ်ဒီး, ဖုယီၢ်ပှၤအိးထီၣ်တၢ်သးဝံၣ်တချုး, ဘီလံမး, တထံၣ်ဘၣ်ဟဲတုၤအီၣ်လီၤ တၢ်စ့ၢ်ကီး, မ့ၢ်, ပှၤလၢအဲၣ်ဒိးတံၢ်သးဖုကၠီဂဲၤကျံကွၢ်နီၤ, ဟဲ, န့ၣ်ဒ်ဖုကၠီ, ယမ့ၢ်ဃါဂဲၤ, န့ၣ် န့ၣ် ပှၤလၢအဲၣ်ဒိးတံၢ်သးဖုကၠီဂဲၤကျံ, ပှၤလၢအဲၣ်ဒိးတံၢ်သးဖုကၠီဂဲၤကျံ တဟါညါဟဲဟးအိၣ်တကိးဖုယီၢ်မး ကဲကဖုယီၢ်ကမၤတၢ်စံးဘျုးစံးဖှိၣ်, အဃိန့ၣ် ယဟဲဆိ, တနၤညါယက့ၤဒံး, တနၤညါယက့ၤဒံး ယက့ၤမး ကဲကမး ယဟဲကဒါ ဆှၢဖိသၣ်ကၠိနီၤ, သီပှၤသ့ဟၢဖၢဖျၢၣ်ဒုးကစၢ် တၢ်ဘ့ၣ်ပိာ်ယိၤ, အဆိကမိၣ်ဝဲ ယဟၢဖၢဖျၢၣ်လၢမီတံလိဝါဒီး, သရၣ်လုၢ်ဂ့ၤမး, ဖျီခံလီၤလိၤလံမး, ဖုယီၢ်မါတကုာ်လဲၤကိၣ်နကွၢ်အံၤလဲၣ်, ဖုယီၢ်မါဒီး မၤကဆှဲကဆှီဒၣ်လီၤ, ဖုယီၢ်အဖိတဒါထီၣ်တဘၢၣ်တၢ်အုးနကွၢ်လၢန့ၣ် ပကထံၣ်ဘၣ်ဖုယီၢ်အမါတၢ်ဟူးတၢ်ဂဲၤ ခဲအံၤကတၢ်ရဲၣ်တၢ်ကျဲၤအိၣ်ကိးတတးန့ၣ်ဒီး အဝဲမၤကဆှီထီၣ်ဝဲ အထံပိသ့ၣ်မနီၤ, ဖုယီၢ်အဖိမုၣ်ဆါလီၤ, ကွၢ်ဂ့ၤမး တၢ်နပၢ်လီၤ, တၢ်နပၢ်နၤ, အီၣ်မး, ပှၤတနၤန့ၣ် အီၣ်ဝဲ, မနုၤအဝဲ, နတၢ်ခါန့ၣ်လဲၤမၢလီၤဖဲလဲၣ်ကၠီလၢကၠီ နတၢ်ဆီလီၤဖိခါန့ၣ်မး, တၢ်ခါန့ၣ် ယလီၤကီတခါယဲ အတၢ်ဆီလီၤခါ, အံၤယဲ, ဘူၣ်က့ဟါ, ယဲတၢ်ဆီလီၤခါန့ၣ် အိၣ်သၢတြၢ်, ယတၢ်န့ၣ်အိၣ်သၢတြၢ်ဘျီ တုၤလၢဒ့ခံတတြၢ်ဘျီလီၤတီၢ်ကန့ၣ် ပဆ့ၣ်နီၤဘၣ်ပၢ်ဘျီဘျီ, မနုၤ, နမၢလီၤတၢ်, ကဘၣ်မ့ၢ်, အတၢ်စ့ၢ်ကီးနၤ အတၢ်စ့ၢ်ကီး, ဃ့ဘါထုကဖၣ်ဒံး အတၢ်စ့ၢ်ကီး, အၤမ့ၣ်, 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 လံနီၤ, အီလီၤ အီလီၤ, ကဲ ဝဲဒၣ်ပဟဲထီၣ်တုၤလၢဖုယီၢ်ဟံၣ်ပူၤ, ဖုယီၢ်အဖိမုၣ်အံၤ အဖိမုၣ် အဖိမုၣ်ဒၣ်, အမံၤလၢနီၢ်ဖီအဲၣ်ဒိၣ်, အဝဲမၤအီၣ်န့ၢ်ဝဲ တၢ်စ့ၢ်ကီးခါအံၤမး အီၣ်ဝံၣ်တပှၢ်နၤ, ပှၤဝံၣ်ညါတၢ်စ့ၢ်ကီး, တိၢ်ညါဟံၣ်ဆိၣ်ထံနၤမၤဝဲကနၤ, တိၢ်ညါဝံၣ်ခဲလၢာ်, ဝဲယဖုယီၢ်အလံၤယံာ်အီၤလံနၤ, ဖုယီၢ်အလံၤယံာ်အီၤလံ, ဖုယီၢ်အလံၤလဲၤလဲၤတၢ်ပာ်ဒုးထံၣ်ယၤဒီး, ရဲၣ်လီၤသးမၤတဲတီ, တၢ်လၢဖုယီၢ်န့ၣ် အဝဲန့ၣ်ဒီပုၢ်ဝဲၢ်အိၣ်ခံဂၤလီၤမး အဃိသတးန့ၣ် အဝဲသ့ၣ်အဆွေမျိုးစှၤအဃိန့ၣ် မၤအါထီၣ်ဝဲ, မၤအါထီၣ်ဝဲဒီး အဖိ 12 ဂၤ အိၣ်မူခွံဂၤဘျီ အိၣ်ဒၣ်ဒီးအလံၤ, အလံၤကအိၣ်ဒၣ်အလိၤအၢယါန့ၣ်မး, တကၢၢ်ဘၣ် တကၢၢ်ဘၣ်, တၢ်မၤဝဲဒီးတကၢၢ်ဘၣ်. အမါန့ၣ် ပှၤအဲၣ်အီၤဘၣ်အီၤဒီဒူၣ်လၢကီၢ်ချၢန့ၣ်, ဘၣ်မၤဒ်လဲၣ်, လၢကီၢ်ချၢန့ၣ်, အမါန့ၣ်ယၤ, နီၢ်ဆၢတိၢ်, မ့ၢ်ဘၣ်, နီၢ်ဆၢတိၢ်န့ၣ် ယတမၤလၢၤဘၣ်. ယၤန့ၣ် ယသးပျီလဲသးချ့မး, လဲသးချ့မး အီၣ်ထီၣ်ဃ့ဝံၣ်ယဲ. အိၣ်လၢဖုယီၢ်ဟံၣ်ပူၤ ခဲအံၤကမၤတၢ်စံးဘျုးစံးဖှိၣ် နကွၢ်ဝဲဒိထံထီၣ်လီၤဒီး, အဖိမုၣ်နီၢ်ဖီအဲၣ်ဒိၣ်မးမး ဝံၣ်တပှၢ်မး, ဒီးပာ်လီၤတၢ်ဆၢထံပၣ်အံၤ, ပာ်အီၣ်ခဲအံၤကမး ပတအီၣ်ဘၣ်. ခဲအံၤကီးန့ၣ် ခဲအံၤကီးအလီၢ်လီၤ, ယၤစံးဘျုးစံးဖှိၣ်ကစၢ်ယွၤန့ၣ် ကစၢ်ယွၤဆိၣ်ဂ့ၤယၤ ကျဲအါဘိ, အဃိန့ၣ် စံးဘျုးစံးဖှိၣ်ကစၢ်ယွၤ, မ့ၢ်ကနၢ်ပၢၢ်လီၤ. Very good. ကီလၢဝါတဲဝဲ, Very good. Very good. Alright, no. နကွၢ်အီၣ်တၢ်စ့ၢ်ကီးနခါန့ၣ် သူၣ်အံၤယၤတကဲနၤဒုး, မပျီန့ၣ် နကၢ်ဖဲမး, မၤဒ်လံ, န့ၣ်ဝဲဒဲတုၤတကဲဝဲ, အဖိခွါ, တၢ်အမါန့ၣ်ဂုာ်ကျဲးစၢးတပှၢ် အဝၤန့ၣ်ဂုာ်ကျဲးစၢးတပှၢ်ဘျီ, တၢ်ဘူၣ်တၢ်ဘါတကပၤန့ၣ် လၢပှဲၤလီၤ, နဲနၤ, ယနာ်တလၢပှဲၤဘၣ် လၢကဲဒံး, ဟ့ၣ်လီၤသး, ခီဘၣ်ဝဲတအီၣ်, တၢ်ဘျုးတၢ်ဖှိၣ်ယၤ တၢ်ဘျုးတၢ်ဖှိၣ်ယၤဆိၣ်ဂ့ၤနၤ ပှၤအီၣ် ကီက့ ငါ, ဟါဘၣ်လၢ, ပှၤနီၢ်နီၢ်န့ၣ် ယဟဲ ဘၣ်, ယဟဲဘၣ် ခဲကီးဘၣ်ယဟဲ, နီၢ်ယိမးယဟဲလၢၤဘၣ်, ဆိကမိၣ်သးပှၤမ့ၢ်မၤတၢ်ခဲကီးန့ၣ်မး, မ့ၢ်, အိၣ်တ့ၢ်က့ၤကၠီဟဲကဲဘၣ်, နတၢ်အိၣ်တၢ်သ့, မၤတၢ်မ့ၢ်တဲဒီး ဖိသၣ်တၢ်ကီးထံၣ်ချီၣ်ဒီး ဆဲးမးကဲ ဆဲးမးကဲ ဖိဖျၢၣ်ဒီး အိၣ်မုာ်တၢ်ချီၣ်, ပတချၢအဆိန့ၣ်ကသံယၢၤ, ပှၤတနၤန့ၣ် တၢ်ခါဖံနုာ်လီၤတက့ၢ် ဘၣ်တၢ်ဂ့ၤအဘ့ၣ်ကုဘၣ်န့ၣ်, ဝဲစ့ထီၣ်တၢ်တပီၤတၢ်လီၤ, ပာ်ဒံး, အီၣ်တၢ်စ့ၢ်ကီးဝံၤလီၢ်ခံ ကအီၣ်ဒၣ်တဘျုးမးကဲ, တၢ်ဝဲယၤ, ခုတလၢ်ဝဲဒၣ်မၤဒၣ်တၢ်ဝဲဝဲယၤ, ယၤမးယဖုဒုဒီး ထူၣ်မီတမီ, တၢ်ဘျုးနီၤ, တၢ်ဘျုးနီၤ, မ့ၢ် မ့ၢ်ယွၤဆိၣ်ဂ့ၤ, တၢ်ဘျုးတၢ်ဘျုးယွၤဆိၣ်ဂ့ၤဒီးကိးဂၤဒဲးနီၤ, ယွၤဆိၣ်ဂ့ၤဒီးဖိ, မ့ၢ်လၢနက့ၤထီၣ်ကဲ, ထံအလီၢ်လီၤ, က့ၤ, လဲၤဝဲ, ဒ်လဲၣ်အမံၤယၤ, မုၢ်သၣ်, ယၤအံၤဒ့မုၣ်ဒ့ဖိဘၣ်အံၤ, အဝဲသ့ၣ်ဒီးပုၢ်, ဒီးအဒံၣ်အဖိ, မ့ၢ်ဝဲဒံခါလၢ, မ့ၢ်မ့ၢ်, ကဲ ခဲပကထံၣ်ဘၣ်ဖုယီၢ်တဘျီညါ အီၣ်တၢ်စ့ၢ်ကီးဝံၤ အီၣ်မဲာ်ဝံၤလီၢ်ခံ, အဝဲကတ့ၢ်လီၤသဲးသၣ်ကဆူဒီးဝဲဒီးလီၤအံၤ, မ့မ့ၢ်နအ့ၣ်ယၤ နအ့ၣ်တန့ၢ်ဘၣ်နီၤ, ယၤ, မ့ၢ်ဆှၢဖိသၣ်ကၠိဝံၤမးယဟဲလီၤ, ဆှၢဝံၤဒီးယဟဲလီၤတစဲး, ယကွဲးခဲအံၤ, မ့ၢ်လၢကွဲးဝံၤဒီး ဖးဝံၤ တဲကနၤဘၣ်လီၤ, မ့ၢ်ဘၣ်တဘၣ် ခဲမုၢ်န့ၣ်ကဘၣ်, ဒီးနမၢယပုၢ်သရၣ် မ့ၢ်မ့ၢ်နၤန့ၣ် မ့ၢ်မ့ၢ်မ့ၢ်, ကွံာ်လၢနကဃုယၤတၢ်အံၤ, ဘၣ်ယိၣ်နကဃုယၤတၢ်အံၤလီၤ. ဖိလၢယပဲာ်နီၣ်နုလီၤ, ပကကၠီဒိနၤ, အဝဲ, တန့ၢ်ဘၣ်, မူခီတံၢ်ပူၤ အဝဲဘၣ်ဖျ့ၣ်လံ, ခဲဂီၤန့ၣ် မတၤဒုလဲၣ် မတၤလဲၣ်, မူခီတံၢ်ပူၤန့ၣ်ယါဒီးပတဲန့ၣ်, ဖုယီၢ်နဖိပှဲၤလဲၣ်, ဖုယီၢ်, တန့ၢ်ဘၣ် အဝဲဘၣ်, တန့ၢ်ဘၣ်ဘၣ်ယဲ, ဖုယီၢ်ထီၣ်ခိၣ်နၤ, ဖုယီၢ်ထီၣ်ခိၣ်တဘျီ ဃိရူၢ်သူပံၢ်မးနၤ, နတဲဒီးယသိဘ့န့ၣ်တုၤဖြါနီၤ, လၢပတ့ထီၣ်တၢ်သူၣ်ထီၣ်န့ၣ်လံ အိၣ်ဖဲအံၤတုၤဖြါမးမးအံၤ, တတုၤဘၣ်ဒီးဟဲက့ၤယီၤမးတပ့ၢ်လၢၤ, ပှၤအိၣ်ပှဲၤကံလိလဲၣ်, ခိၣ်သၣ်ခံဂၤ 6 ကံလိတဝး, မ့ၢ် 6 ကံလိနွံဆံး, အံၤဖုယီၢ်ထီၣ်ခိၣ် ဖုယီၢ်ထီၣ်ခိၣ်, ပကထံၣ်ဘၣ်ဖုယီၢ်, ဝဲဖုယီၢ်ဧၢ, နထီၣ်ခိၣ်ဒိၣ်တၢ်ဂ့ၤန့ၢ်နၤန့ၣ်မး, နီၤ, ကၢ်ကီး, ဖုယီၢ်ထီၣ်ခိၣ် အံၤဖုယီၢ်ဟံၣ် ဖုယီၢ်အမး, ဖုယီၢ်အမးကိးဃိန့ၣ် ဖုယီၢ်, ဖုယီၢ်ကဲတထ့အီၤ ကွၢ်ဖုယီၢ်အဖိအလံၤဘၣ်ကစၢ်လီၤအဲၣ်လီၤကွံကိးဂၤဒဲးပြး, ဃုမၤသးယတလဲၤလၢနဘၣ်မိၢ်တဘ့ၣ်လီၤ, ကွၢ်မးအဒဲၣ်မုၣ်, ဖုယီၢ်အဒဲၣ်မုၣ် ဖုယီၢ်အဖိမုၣ် အံၤဖုယီၢ်အဖိမုၣ်, လၢန့ၣ်ဖုယီၢ်အမး, လၢအဃိထီၣ်ခိၣ်န့ၣ် အိၣ်တဂၤဖုယီၢ်အမး ကွၢ်ဂ့ၤမး, တၢ်လီၢ်ပၢ်, ဝဲ, ဖုယီၢ်န့ၣ် တၢ်လၢဖုယီၢ်န့ၣ် ဒီပုၢ်ဝဲၢ်အိၣ်ခံဂၤလၢၤမး မၤအါထီၣ်အဆွေမျိုး, ဖုယီၢ်အဖိမုၣ်ဒိၣ်တၢ်ဂ့ၤမး, ယဲအလဲၤသိး ဝဲမၤအီၣ်, အမၤအီၣ်ဝဲ အကလဲၣ်, အစ့ၢ်ကီးဒီးအီၣ်ဝံၣ်မး ဖုယီၢ်အဖိမုၣ်နီၤ, အဲၣ်ဂၢ်ပာ်သ့ဝဲပှၤဖိတဂၤ ခိၣ်ငိၤတိာ်နၢ်ငိၤတိာ်.